ပတူၢ်လိာ်မုာ်နၤလၢ Nebraska ကညီတဝၢ ကညီတီၤအတၢ်မၤလိန့ၣ်လီၤ. ယၤပှၤကိးယၤလၢဒ့ဒ့, တနံၤအံၤ ပကမၤလိဝဲဒၣ် ခံတီၤအလံာ်ကညီန့ၣ်လီၤ. ဒီးတၢ်မၤလိန့ၣ်မ့ၢ်ဒၣ်တၢ်မၤလိတၢ အနီၣ်ဂံၢ်ခံဖးဒိၣ်လၢအမ့ၢ်ဝဲဒၣ် တၢ်ဒုးသ့ၣ်ညါလိာ်သကိးဝဲဒၣ်ဒီး တၢ်တဲသကိးတၢ်န့ၣ်လီၤ. အဝဲအံၤန့ၣ် ပကဘၣ်တဲသကိးတၢ်ဒီးပဒီသကိးခံဂၤခံဂၤန့ၣ်လီၤ. ခဲခဲန့ၣ် ယကကဲဝဲဒၣ်ထူဝါ, နဲန့ၣ်နကဘၣ်ကဲဝဲဒၣ်ဖီဖီ, လီၢ်ခုၣ်ကၢတဝီန့ၣ် ယဲန့ၣ် ယကကဲက့ၤဖီဖီ, နဲနကဘၣ်ကဲက့ၤဝဲဒၣ်ထူဝါန့ၣ်လီၤ. ခဲခဲန့ၣ် ယကကဲဝဲဒၣ်ထူဝါ, ယကစးထီၣ်ဆိဝဲဒၣ်န့ၣ်လီၤ. ယမံၤလၢထူဝါ, နမံၤဒ်လဲၣ်. ယမံၤလၢနီၢ်ဖီဖီ. နသးအိၣ်ပှဲၤနံၣ်လဲၣ်. ယသးအိၣ် 8 နံၣ်, နဲမး. ယသးအိၣ် 12 နံၣ်, နဟဲလၢတၢ်လီၢ်ဖဲလဲၣ်. ယဟဲလၢနိၣ်ဖိဒဲကဝီၤ, နဲမး, နဟဲလၢတၢ်လီၢ်ဖဲလဲၣ်. ယဟဲလၢမဲၢ်လးဒဲကဝီၤ, သးခုလၢထံၣ်ဘၣ်နၤ. သးခုလၢထံၣ်ဘၣ်နၤစ့ၢ်. နအိၣ်ပှဲၤတီၤလဲၣ်. ယအိၣ်ခံတီၤ, နဲမး. ယဲနာ်က့ ယအိၣ်ခံတီၤစ့ၢ်. ကဲ ခဲခဲအံၤန့ၣ် နကဘၣ်ကဲက့ၤနဲထူဝါ, ဒီးယဲန့ၣ် ယကကဲက့ၤဝဲဒၣ်ဖီဖီန့ၣ်လီၤ. ကဲ နကဘၣ်စးထီၣ်က့ၤဝဲ. ယမံၤလၢစီၤထူဝါ, နမံၤဒ်လဲၣ်. ယမံၤလၢနီၢ်ဖီဖီ. နသးအိၣ်ပှဲၤနံၣ်လဲၣ်. ယသးအိၣ် 8 နံၣ်, နဲမး. ယသးအိၣ် 12 နံၣ်, နဟဲလၢတၢ်လီၢ်ဖဲလဲၣ်. ယဟဲလၢနိၣ်ဖိဒဲကဝီၤ, နဲမး, နဟဲလၢတၢ်လီၢ်ဖဲလဲၣ်. ယဟဲလၢမဲၢ်လးဒဲကဝီၤ, သးခုလၢထံၣ်ဘၣ်နၤ. သးခုလၢထံၣ်ဘၣ်နၤစ့ၢ်. နအိၣ်ပှဲၤတီၤလဲၣ်. ယအိၣ်ခံတီၤလီၤ, နဲမး. ယဲနာ်က့ ယအိၣ်ခံတီၤစ့ၢ်. အဝဲအံၤန့ၣ် မ့ၢ်ဝဲဒၣ်ပတၢ်မၤလိတၢ နီၣ်ဂံၢ်ခံဖးဒိၣ်လၢ တၢ်တဲသကိးလိာ်သးတၢ်န့ၣ်လီၤ. အဝဲအံၤန့ၣ်မ့ၢ်ဝဲဒၣ်ဟံၣ်တၢ်မၤလၢသုဂီၢ် လၢသုကက့ၤတဲသကိးလီၤသုသးဒီးသုသကိးသ့ၣ်တဖၣ်, သုမ့ၢ်ထံၣ်လိာ်သးဒီးသုသကိး သုကသံကွၢ်အီၤ, မ့တမ့ၢ်န့ၣ် သုက့ၤသံကွၢ်လီၤက့ၤသးလၢသုဒီပုၢ်ဝဲၢ်သ့စ့ၢ်ကီးဝဲဒၣ်န့ၣ်လီၤ. ဒီးပစံးဘျုးဘၣ်က့ၤ ပမိၢ်ပပၢ်သရၣ်သမါ ဒီးပှၤမၤလိတၢ်ဖိသ့ၣ်တဖၣ်မ့ၢ်ဂ့ၤ, ပှၤကွၢ်တၢ်ဖိသ့ၣ်တဖၣ်မ့ၢ်ဂ့ၤ, သုမ့ၢ်ထံၣ်ဝဲဒၣ်လၢပတၢ်မၤလိဒီးပတၢ်ဂီၤမူသ့ၣ်တဖၣ်အံၤကဲဘျုးန့ၣ် သုက share စ့ၢ်ကီးန့ၢ်ပှၤ like စ့ၢ်ကီးန့ၢ်ပှၤ, ဟ့ၣ်ဂံၢ်ဟ့ၣ်ဘါက့ၤ ဖိမုၣ်ဖိခွါသ့ၣ်တဖၣ်လၢသးကအိၣ်မၤလိဝဲဒၣ်အကျိာ်ဒီး တဲဝဲဒၣ်အကျိာ်သ့ၣ်တဖၣ်အါအါလၢအတၢ်အိၣ်မူပူၤန့ၣ်တက့ၢ်. ဒီးပကထံၣ်လိာ်ကဒီးပသးဆူမဲာ်ညါကဒီးပတၢ်မၤလိသီတခါန့ၣ်တက့ၢ်. မ်ကစၢ်ယွၤတၢ်ဆိၣ်ဂ့ၤဆိၣ်ဝါအါ ကလီၤဘၣ်လၢသုလိၤကိးဒံနီၢ်ဂၤဒဲး မ့ၢ်ဝဲဒၣ်ပတၢ်ဆၢဂ့ၤဆၢဝါသုန့ၣ်လီၤ. တၢ်ဘျုး.